နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online နီၤ, ကွဲးဝဲဒၣ်တၢ်ကစီၣ်ဘၣ်ထွဲ ဝံသးစူၤ တၢ်ကစီၣ်ပိာ်ထွဲ လၢအသီ 10 န့ၣ် ယတဲပၠးဂ့ၤ တမူတကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး ပယီၤသုးသ့ၣ်တဖၣ်န့ၣ် ကမၤဖးဒိၣ်တၢ်တဘျီလံ. တနံၤညါအံၤန့ၣ် တၢ်ကစီၣ်ပိာ်ထွဲထီၣ်ကဒီးအခံဒီးနီၤ, အဝဲဒၣ်ကွဲးဝဲဒၣ်တၢ်ဂ့ၢ်ဘၣ်ထွဲလိာ်သးဒီးတၢ်ဂ့ၢ်တခါန့ၣ်လီၤ. လၢပယီၤသုးသ့ၣ်တဖၣ်န့ၣ် ဆှၢအါထီၣ်ဝဲဒၣ်သုးအါအါဂီၢ်ဂီၢ်န့ၣ်လီၤ. Manager Online ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, 13, 12, 2021, ကွဲးဝဲဒၣ်ဖဲမုၢ်ဂီၤနၣ်ရံၣ် 10:29 မံးနံး, အတၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ် ทัพพม่าส่งสัญญาณรบขั้นแตกหัก สกาย มโกย รัดชิน တၢ်လၢအဝဲဒၣ် ส่งสัญญาณ န့ၣ် အခီပညီန့ၣ် ပာ်ဖျါထီၣ်ဝဲဒၣ်တၢ်ပနီၣ်နီၤ, ပယီၤသုးန့ၣ် ပာ်ဖျါထီၣ်ဝဲဒၣ်အတၢ်ပနီၣ် အခီပညီန့ၣ် ဖျါခရၢကလာ်လံ လၢအသုဝဲသ့ၣ်တဖၣ်န့ၣ် ကဒုးတၢ်တဲာ်တဲာ်ဖျုးဖျုး လၢတၢ်လီၢ်န့ၣ် သၢတီၤ, စကဲတတီၤ, မကွ့တတီၤ, ဒီးလၢ ချင်း ကီၢ်စဲၣ်တတီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပယီၤသုးအတၢ်ဂုာ်ကျဲးစၢးနီၤ လၢကမၤပျီမၤရှဲ မၤလီၤမုၢ်မၤလီၤပှီ မၤဘျ့ကွံာ်ဝဲဒၣ်တၢ်လီၢ်တၢ်ကျဲနီၤ သၢတီၤအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါလၢယိၤကျိာ်ဒ်အံၤ กองทัพพม่าเสริมกำลังพลเต็มอัตราศึกเข้าไปยังเขตสกาย มโกย และรัดชิน คาดการณ์สู้รบขั้นแตกหักกำลังจะเกิดขึ้นเร็วๆ นี้ หลังเคยเพลี่ยงพล้ำจนทหารเสียชีวิตไปจำนวนมากก่อนหน้า ถึงขั้นลงดาบเปลี่ยนตัวผู้บังคับบัญชาคนใหม่ တၢ်ကစီၣ်န့ၣ် အခိၣ်တီဖီလာ်တဲဝဲဒၣ်လၢပယီၤသုးဆှၢအါထီၣ်ဝဲဒၣ် အသုးသ့ၣ်တဖၣ်န့ၣ် အဂံၢ်အဘါပှဲၤထးကလာ်လီၤ. ယိၤတဲဝဲ เต็มอัตราศึก ပှဲၤထးကလာ်လီၤ. လဲၤဝဲဒၣ်ဆူတၢ်လီၢ်စကဲ မကွ့ ဒီးလၢ ချင်း ကီၢ်စဲၣ် တယာ်ဝဲဒၣ်လၢတဲဝဲတၢ်ဒုးဖးဒိၣ် တဲာ်တဲာ်ဖျုးဖျုးကကဲထီၣ်ဝဲဒၣ်ဖဲအဆိအချ့န့ၣ်လီၤ. ဘၣ်မနုၤဃိသတးလဲၣ် တဲဝဲဒၣ်ဖဲအပူၤကွံာ်န့ၣ် တၢ်လီၢ်သၢတီၤန့ၣ် တဲဝဲဒၣ်ပယီၤသုးအတၢ်ကွဲးကမၣ်န့ၢ်အီၤ အခီပညီန့ၣ် အပူၤကွံာ်န့ၣ် လၢစကဲ လၢမကွ့ လၢ ချင်း ကီၢ်စဲၣ် အတၢ်ပၢတၢ်လီၢ်သၢတီၤအံၤန့ၣ် ပယီၤသုးအကွဲးကမၣ်သံတ့ၢ်ဖဲန့ၣ်န့ၣ် တစှၤဘၣ်တဲဝဲ ခီဖျိလၢသံတ့ၢ်တစှၤဘၣ်အဃိသတးဒီးန့ၣ် အသုးခိၣ်လၢအကွၢ်ထွဲဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ဘၣ်တၢ်ဆီတလဲကွံာ်အီၤ အပတီၢ်တုၤဒၣ်လဲာ်လၢဘၣ်တၢ်စံၣ်ညီၣ်နီၢ်ဆိအသုးခိၣ်သ့ၣ်တဖၣ်န့ၣ်လီၤ. အခီပညီန့ၣ် ပှၤဟ့ၣ်အီၤတၢ်ကမၣ်န့ၣ် ခီဖျိအဲၣ်ဒိးတဲဝဲဒၣ်လၢနကဲသုးခိၣ်ဒ်လဲၣ်ဃီလဲၣ်, နရဲၣ်ကျဲၤလီၤတၢ်ဒ်လဲၣ်ဃီလဲၣ်, ပတီၢ်တုၤလၢနဘၣ်စူတၢ်ဒုးလၢတၢ်လီၢ်ဝဲအံၤန့ၣ် နသုးမုၢ်သံၣ်ဘိ နဖိနလံၤ နပျဲၢ်နဘီၣ်လၢတၢ်ဖီလာ်သ့ၣ်တဖၣ်န့ၣ် ဘၣ်ပဲကွံာ်အထၢၣ်ဖဲန့ၣ်န့ၣ် အါအါဂီၢ်ဂီၢ် အဃိသတးဒီး ပှၤ အဝဲ မင်းအောင်လှိုင် နၢ်ဟူဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် အသူၣ်တမုာ်အသးတမုာ်နီတစဲးဘၣ်. အဃိသတးန့ၣ် ကဘၣ်လဲၤမၤကၣ်က့ၤဝဲဒၣ်ဒ်အန့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, Salin Media ပာ်ဖျါထီၣ်ဝဲဒၣ်ဖဲ 12 သီ 5 နၣ်ရံၣ် ဖဲမုၢ်တချုးဝါဒံးဘၣ်အဆၢကတီၢ်ခါန့ၣ် Salin Media ပာ်ဖျါထီၣ်ဝဲဒၣ်ဒ်အံၤ, အထံၣ်ဝဲဒၣ်လၢပယီၤသုးအကါ ခဲလၢာ်န့ၣ် အဝဲဒွးနီၣ်ဃာ်ဝဲဒၣ်ဃဲဃဲလီၤ. ခဲလၢာ်န့ၣ် 88 ခိၣ် ကါန့ၣ် ဖဲန့ၣ်န့ၣ် ပၣ်ဃုာ်ဝဲဒၣ်ဒီးကါလၢပှၤတီသုးသ့ၣ်တဖၣ်, ကါလၢယိၤကိးဒၣ် รถหุ้มเกราะ ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး รถถัง တၢ်လၢ รถถัง န့ၣ် tank နီၤ ပၣ်ဃုာ်စ့ၢ်ကီးဝဲဒၣ်, ဒီးကါသ့ၣ်တဖၣ်ပိာ်လိာ်သးခံန့ၣ် အခိၣ်န့ၣ် လဲၤလိာ်ဝဲဒၣ်ဆူဝ့ၢ်ကိးဝဲဒၣ်ဘးခိၣ်ကူ လၢမကွ့အတၢ်ပၢ ဝံၤဘျီန့ၣ် တနီၤန့ၣ် တဲဝဲဒၣ်အခိၣ်န့ၣ် လဲၤလိာ်ဝဲဒၣ်ဆူမံဒၣ် ဝ့ၢ်တဖျၢၣ်ကိးဝဲဒၣ်မံဒၣ် အိၣ်ဝဲဒၣ်လၢ ချင်းအကီၢ်စဲၣ်အပူၤန့ၣ်လီၤ. အဝဲန့ၣ်ကါသ့ၣ်တဖၣ်န့ၣ် လဲၤဝဲဒၣ်ဖဲန့ၣ်, ဒီးလၢဟါခီလီၤန့ၣ် တဲဝဲဒၣ်ကါ 88 ခိၣ်အံၤန့ၣ် လၢအပိာ်လိာ်သးခံန့ၣ် ဖဲလဲၤတတုၤလၢတၢ်လီၢ်တၢ်ကျဲလၢကလဲၤဝဲဒၣ်ဘၣ် အဆၢကတီၢ်န့ၣ် အသုဝဲသ့ၣ်တဖၣ်န့ၣ် လဲၤမံတ့ၢ်ဝဲဒၣ်ဖဲကဘီယူၤပျီ ဖဲဝ့ၢ်ကၠီၣ်ထူၣ် ဖဲဝ့ၢ်ကၠီၣ်ထူၣ်လၢအအိၣ်တဘူးတယံၤလိာ်သးဒီးမကွ့ ဒီးမံဒၣ်အဝ့ၢ်ဘၣ်န့ၣ်လီၤ. ပယီၤသုးသ့ၣ်တဖၣ်န့ၣ် မံတ့ၢ်ဝဲဒၣ်ဖဲန့ၣ်န့ၣ် ဒီးဘၣ်တၢ်တယာ်ဝဲဒၣ်လၢမုၢ်ဝါထီၣ်ကဒီးတနံၤန့ၣ် အသုဝဲသ့ၣ်တဖၣ်န့ၣ် ကလဲၤဝဲဒၣ်လၢမံဒၣ်န့ၣ်လီၤ. အဝဲန့ၣ် ပယီၤအတၢ်ကစီၣ်တခါ မ့ၢ်ကိးယကိးအမံၤဒ်လဲၣ်ဃီလဲၣ်, Salin Media ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဖဲတနံၤဃီန့ၣ်လီၤ. Salin Media ပာ်ဖျါထီၣ်ဝဲဒၣ်တိၢ်ဃိန့ၣ် ဖဲ 12 10, 2021 ဖဲမဟါတနံၤ မုၢ်ဝါထီၣ် 5 နၣ်ရံၣ်, ဒီးဖဲမုၢ်ဃ့လီၤ 2 နၣ်ရံၣ် ဖဲမဟါတနံၤ 2 နၣ်ရံၣ်အမံးနံး 50 န့ၣ် Zaling Media ပာ်ဖျါထီၣ်ကဒီးဝဲဒၣ် ထံၣ်ကဒီးဝဲဒၣ်ပယီၤသုးကါ 12 ခိၣ် ပၣ်ဃုာ်စ့ၢ်ကီးဒီး ကါဒုးတၢ်တဆိ လဲၤဝဲဒၣ်ဆူဝ့ၢ်ကိးဝဲဒၣ်ကလ့ လၢစကဲတကပၤ ဝံၤဘျီန့ၣ် ယိၤတဲဝဲဒၣ် โดยมีเป้าหมายยังเมืองพะลำ รัฐชิน အတၢ်တီၤန့ၣ် တဲဝဲကလဲၤဝဲဒၣ်လၢဝ့ၢ်တဖျၢၣ်ကိးဝဲဒၣ်လၢ พะลำ အိၣ်ဝဲဒၣ်လၢ Chin အကီၢ်စဲၣ်အပူၤ ဝံၤဘျီန့ၣ် ကါ 12 ဆိၣ်အံၤန့ၣ် ယိၤတဲဝဲဒၣ် เป็นรถบรรทุกเสบียงสามคัน ส่วนที่เหลือเก้าคัน บรรทุกกำลังพลมาเต็มคันรถ ကါ 12 ဆိၣ်အံၤန့ၣ် အတီဝဲဒၣ်တၢ်အီၣ်တၢ်အီပှဲၤပှဲၤန့ၣ် သၢဆိၣ်, အဂၤဖးခွံဆိၣ်န့ၣ် တီဝဲဒၣ်သုးအဂံၢ်အဘါသ့ၣ်တဖၣ်ခဲလၢာ် ပှဲၤထးကါပူၤန့ၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢပယီၤအတၢ်ကစီၣ်အဂၤတခါဒီး ကိးဝဲဒၣ်လၢ Khin Thit Media ပာ်ဖျါထီၣ်စ့ၢ်ကီးဝဲဒၣ်ဖဲလါထီၣ် 11 သီ တၢ်ဆၢကတီၢ် 11 နၣ်ရံၣ် ဖဲအပူၤကွံာ်န့ၣ် ပယီၤသုးအကဘီယူၤသ့ၣ်တဖၣ်န့ၣ် တီၣ်ထီၣ်ဝဲဒၣ် သုးသ့ၣ်တဖၣ်အဒူၣ်အထၢ အခီပညီသုးအဖိအမါသ့ၣ်တဖၣ် လၢကဘီယူၤပူၤန့ၣ် ဟးထီၣ်ဝဲဒၣ်လၢဝ့ၢ်ကလ့ လၢစကဲအတၢ်ပၢ ဒီးတဲဝဲဒၣ် ပှၤတသ့ၣ်ညါဘၣ် မ့ၢ်ကလဲၤတီဝဲဒၣ် ပယီၤသုးသ့ၣ်တဖၣ်အံၤန့ၣ် အဒူၣ်ဖိထၢဖိသ့ၣ်တဖၣ်အံၤန့ၣ် ကလဲၤတီဝဲဒၣ်လၢတၢ်လီၢ်မနုၤလဲၣ်. ဘၣ်ဆၣ်သနာ်က့ တဲဝဲ ဘၣ်တၢ်တယာ်ဝဲဒၣ်လၢပယီၤသုးအဖိအမါသ့ၣ်တဖၣ်အံၤန့ၣ် ကဘၣ်တၢ်လဲၤပာ်အီၤ လၢတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ်ဘၣ်ဘီအလီၢ်န့ၣ်လီၤ. ဘၣ်မနုၤအဃိသတးလဲၣ်, ဘၣ်တၢ်တယာ်ဝဲဒၣ်လၢဝ့ၢ် လၢဘၣ်တၢ်သုးကွံာ်ဝဲဒၣ်ပယီၤသုးဖိမါသ့ၣ်တဖၣ်အလီၢ်အကျဲအံၤန့ၣ် ဘၣ်တၢ်နာ်ဝဲဒၣ်သပှၢ်ပှၢ်လၢ တၢ်ဒုးဖးဒိၣ်ကကဲထီၣ်ဝဲဒၣ်ဖဲဝ့ၢ်တဖျၢၣ်န့ၣ်လီၤ. အခီပညီဖဲဝ့ၢ်ကလ့လၢစကဲအတၢ်ပၢပူၤန့ၣ် ဖဲန့ၣ်န့ၣ် တဲဝဲဒၣ် တၢ်ဒုးကကဲထီၣ်ဝဲဒၣ်ဖဲန့ၣ်နီၢ်ကီၢ်န့ၣ်လီၤ. အခီပညီန့ၣ်ဒီး တၢ်လီၢ်တၢ်ကျဲအဝဲန့ၣ် မ့ၢ်ဝဲဒၣ်တၢ်လီၢ်လၢပယီၤသုးသ့ၣ်တဖၣ်န့ၣ် တိာ်ပာ်ဝဲဒၣ်လၢကလဲၤမၤဘျ့မၤဆှီကွံာ်ဝဲဒၣ် ပှၤလၢထီဒါအီၤသ့ၣ်တဖၣ်န့ၣ် အဃိသတးဒီးတချုးလၢတၢ်ဒုးစးထီၣ်ဒံးဘၣ်န့ၣ် အဝဲဒၣ်ဆှၢပူၤဖျဲးဆိပာ်စၢၤသုးသ့ၣ်တဖၣ်န့ၣ် အဖိအမါလၢအအိၣ်ဝဲဒၣ်ဖဲဝ့ၢ်သ့ၣ်တဖၣ်အပူၤန့ၣ်လီၤ. ဘၣ်တၢ်တယာ်ဝဲဒၣ်လၢပယီၤသုးဒုး ကမၤတၢ်ဖးဒိၣ်တဲာ်တဲာ်ဖျုးဖျုးန့ၣ်လီၤ. ဝံၤဘျီန့ၣ် ဖဲလါထီၣ် 8 သီဖဲအပူၤကွံာ်အံၤန့ၣ် ဒီးဒ်ပသ့ၣ်ညါဘၣ်အသိးလီၤ, တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် လၢတၢ်လီၢ်သၢတီၤဒ်သိးယတဲမုၢ်ကီၢ်န့ၣ် လၢ Chin, လၢ Sagaing ဒီးလၢ Magway သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်ဒီး ဖဲတချုးတုၤအသီ 10 ဘၣ် လါထီၣ် 8 သီန့ၣ် Khin Thit Media ပာ်ဖျါထီၣ်စ့ၢ်ကီးဝဲဒၣ်လၢပယီၤသုး အကါအဆိ 40 ကဒီး ပာ်ဒီးကါဒုးတၢ်ခံဆိ လဲၤစ့ၢ်ကီးဝဲဒၣ်လၢဝ့ၢ်ကလ့ လၢ Sagaing အပူၤ ဝံၤဘျီန့ၣ် တဲဝဲဒၣ်လဲၤမၤအါထီၣ်ဝဲဒၣ်အသုး လၢဝ့ၢ်တဘျုးဖျၢၣ်ညါ လၢတၢ်လီၢ်တၢ်ကျဲဖဲန့ၣ်န့ၣ် ဒ်အမ့ၢ်ဝဲဒၣ်ဝ့ၢ်ကၣ်ကီၤ အိၣ်ဝဲဒၣ်လၢ Magway တကပၤ ဒီးဝ့ၢ်ကိးဝဲဒၣ်တံတ့ လၢ Chin တကပၤန့ၣ်လီၤ. အဃိသတးန့ၣ် တဲဝဲဒၣ်လၢ Chin ကီၢ်စဲၣ်မ့ၢ်ဂ့ၤ, လၢ Sagaing မ့ၢ်ဂ့ၤ, လၢ Magway သ့ၣ်တဖၣ်မ့ၢ်ဂ့ၤ, တၢ်လီၢ်သၢတီၤအံၤန့ၣ် ပှၤလၢဟူးဂဲၤထီဒါဝဲဒၣ်ပယီၤသုးသ့ၣ်တဖၣ် ဒ်ပကိးဝဲဒၣ်အမံၤလၢ PDF သ့ၣ်တဖၣ်န့ၣ် အိၣ်အနီၣ်ဂံၢ်နီၣ်ဒွးအါမး. ပှၤသ့ၣ်တဖၣ်န့ၣ် ယါတၢ်လၢဝ့ၢ်ခၢၣ်သးလၢကီၢ်ခၢၣ်သးလီၤ. တမၤဝဲဒၣ်လၢထံဆၢကီၢ်ဆၢ, ထံဆၢကီၢ်ဆၢတအိၣ်, လၢတၢ်ခၢၣ်သးသနာ်က့ အိၣ်ဂီၢ်မုၢ်ဂီၢ်ပၤစ့ၢ်ကီးလီၤ တဲဝဲ. အဃိန့ၣ် တဲဝဲဒၣ် အပူၤကွံာ်န့ၣ် PDF သ့ၣ်တဖၣ်အံၤန့ၣ် ခိးခးခိးမၤဒၢၣ်ခိးယါဝဲဒၣ်ပယီၤသုးန့ၣ် ဒုးကဲထီၣ်ဝဲဒၣ်ပယီၤသုးသ့ၣ်တဖၣ်န့ၣ် လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အါအါဂီၢ်ဂီၢ်ဒိၣ်မးန့ၣ်လီၤ. အခီပညီန့ၣ်ဒီး ခံခီခံကပၤလၢာ်န့ၣ်ဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ကဲထီၣ်ဝဲဒၣ် ဘၣ်ဆၣ်သနာ်က့ လၢပယီၤသုးတကပၤဃီန့ၣ်ဒီး ဘျးအါန့ၢ်ဝဲဒၣ်ဒ် PDF ဒံး အဃိသတးဒီးန့ၣ် ပယီၤသုးသ့ၣ်တဖၣ်န့ၣ် အသးတမုာ်ဘၣ်ဒိၣ်နီၢ်မးန့ၣ်လီၤ. အဃိသတး တဲဝဲဒၣ်ဒ်သိးဒီးပသ့ၣ်ညါအသိးလီၤ. ဖဲအပူၤကွံာ် အသီတအါဘၣ်န့ၣ် ပယီၤသုးခိၣ်သုးနၢ် လၢအဒိၣ်အထီသ့ၣ်တဖၣ်န့ၣ် ယိၤတၢ်ကတိၤတဲဝဲဒၣ်ဒ်အံၤ กองทัพพม่า ได้มีคำสั่งพักงานและกักบริเวณ พลจัตวาเพียวตัน တဲဝဲဒၣ်ဖဲအပူၤကွံာ်န့ၣ် ဖဲအသီတအါဒံးဘၣ်န့ၣ် ပယီၤသုးခိၣ်သုးနၢ်သ့ၣ်တဖၣ်န့ၣ် ဟ့ၣ်ဝဲဒၣ်ပယီၤသုးခိၣ်တဂၤအမံၤဝဲဒၣ်လၢ ဖၠိတၢၣ် အတၢ်ကမၣ် တၢ်လၢသုးခိၣ်ဖၠိတၢၣ်တဂၤအံၤန့ၣ် အဝဲဒၣ်ဘၣ်မူဘၣ်ဒါ လၢဘၣ်ကွၢ်ထွဲဝဲဒၣ်တၢ်လီၢ်တၢ်ကျဲ လၢ PDF ဒိၣ်စိသ့ၣ်တဖၣ်အလီၢ်န့ၣ်လီၤ. အဃိသတးန့ၣ် ပှၤဟ့ၣ်အီၤတၢ်ကမၣ်န့ၣ် ခီဖျိလၢအဝဲဒၣ်မ့ၢ်ပှၤလၢ ရဲၣ်လီၤကျဲၤလီၤတၢ်ဒုးတၢ်ယၤဖဲအပူၤကွံာ်န့ၣ် ကမၣ်အသး ခီဖျိလၢနရဲၣ်လီၤကျဲၤလီၤတၢ်ဒုးတၢ်ယၤကမူၤကမၣ်သးအဃိသတးဒီးန့ၣ် ဒုးကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အါအါဂီၢ်ဂီၢ် လၢပယီၤသုးတကပၤဒိၣ်နီၢ်မးန့ၣ်လီၤ. အဃိသတးန့ၣ် အခိၣ်အနၢ်လၢအဖီခိၣ်သ့ၣ်တဖၣ်န့ၣ် အသးတမုာ်ဘၣ်ဒိၣ်မး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ အပတီၢ်တုၤဒၣ်လဲာ်လၢဖီၣ်ဝဲဒၣ် ပတုာ်ကွံာ်ဝဲဒၣ် သုးခိၣ်ဖၠိတၢၣ်တဂၤအံၤန့ၣ် အတၢ်မၤ အပတီၢ်တုၤဒၣ်လဲာ်လၢယိၤတဲဝဲဒၣ် กักบริเวณ တၢ်လၢ กักบริเวณ အခီပညီန့ၣ် အိၣ်လၢဒၢးပူၤလီၤ. ဟးထီၣ်ဟးလီၤလၢတၢ်ချၢတသ့ဘၣ် ဒ်သိးဒီး ပယီၤဖီၣ်ဝဲဒၣ် ဒေါ်အောင်ဆန်းစုကြည် လၢညါန့ၣ်လီၤ. နအိၣ်ဘၣ်လၢနဒၢးပူၤ okay နအိၣ်သ့ ဘၣ်ဆၣ်နာ်က့ဒီး နစံၣ်ထီၣ်နစံၣ်လီၤ နဟးထီၣ်ဟးလီၤတသ့ဘၣ်န့ၣ်လီၤ. သုးခိၣ်ဖၠိတၢၣ်နာ်က့ အဝဲဘၣ်သဂၢၢ်ဒီး တၢ်ကမၣ်ဒ်န့ၣ်စ့ၢ်ကီးန့ၣ်လီၤ. ခါခါအံၤန့ၣ် ဒီးဝံၤဘျီန့ၣ် တဲဝဲဒၣ် တုၤမ့ၢ်လၢသုးခိၣ်ဖၠိတၢၣ် ဘၣ်တၢ်ဖီၣ်အီၤ ဝံၤဘျီဘၣ်တၢ်ဒုးဃာ်အီၤ လၢအတၢ်လီၢ်တတီၤဝံၤအလီၢ်ခံန့ၣ် ပယီၤသုးခိၣ်လၢအဒိၣ်ထီသ့ၣ်တဖၣ်န့ၣ် ဆှၢဃီၤကဒါက့ၤဝဲသုးခိၣ်လၢအသီတဂၤကိးဝဲဒၣ် သးနၢၤ ပှၤတဂၤအံၤန့ၣ် အဝဲဒၣ် အိၣ်စ့ၢ်ကီးအလီၢ်လၤဖးဒိၣ်လၢပဒိၣ်တကပၤစ့ၢ်ကီး အဃိသတးဒီးန့ၣ် အပတီၢ်န့ၣ် ယိၤတဲဝဲဒၣ် ยังเป็นผู้อำนวยการกองยุทธการพิเศษ Bureau of Special Operation ที่ 6 BSO 6 အဝဲန့ၣ် သးနၢၤတဂၤန့ၣ် အဝဲအလီၢ်အလၤ ဝံၤဘျီန့ၣ် ဆှၢလီၤကဒီးဝဲဒၣ် လၢအသီတဂၤဒီးကိးဝဲဒၣ် တ့စၣ်ကၠီၤ တၢ်တဂၤအံၤန့ၣ် အလီၢ်အလၤန့ၣ် BSO 1 မုၢ်ကီၢ်တဂၤန့ၣ် BSO 6 အံၤတဂၤန့ၣ် BSO 1 တၢ်ခံဂၤအံၤန့ၣ် အဝံသးစူၤ တ့စၣ်ကၠီၤတဂၤ BSO 1 အံၤန့ၣ် ဘၣ်တၢ်လဲၤပျၢ်လီၤအီၤလၢ ခၠံကီၢ်စဲၣ်တကပၤ အဃိသတးန့ၣ် တဲဝဲဒၣ်တၢ်ခံဂၤအံၤန့ၣ် ပှၤလဲၤပျၢ်လီၤအီၤလၢတၢ်လီၢ် လၢတၢ်လီၢ်ဆူၣ်အလီၢ် အဃိသတးန့ၣ် အဝဲန့ၣ် ကဘၣ်အိၣ်ဝဲဒၣ်မူဒါဖးဒိၣ်လၢကဘၣ်လဲၤရဲၣ်လီၤကျဲၤလီၤဝဲဒၣ် ကဘၣ်လဲၤ plan လီၤဝဲဒၣ် တၢ်ဒုးတၢ်ယၤလၢအသုဝဲသ့ၣ်တဖၣ်ကစးထီၣ်ဝဲဒၣ်ဒီး PDF သ့ၣ်တဖၣ်န့ၣ်လီၤ. တၢ်လီၢ်ဝဲန့ၣ်န့ၣ် မ့ၢ်သုးအိၣ်ယၤတဲတဘၣ်ဘၣ် မ့မ့ၢ်လၢခၠံဒုးသုးအိၣ် မ့မ့ၢ်လၢ မကွေးတကပၤဃီန့ၣ် စကဲတကပၤဃီန့ၣ် မ့ၢ်သုးလၢအစိာ်တၢ်စုကဝဲၤအိၣ်တအိၣ်ဒုးသ့ၣ်ညါဘၣ် မ့မ့ၢ်လၢ PDF ဒုးအိၣ်လီၤတံၢ်လီၤ. အဃိန့ၣ် တဲဝဲဒၣ်လၢတၢ်ခံဂၤန့ၣ် မ့ၢ်ဝဲဒၣ်ပှၤခိၣ်ပှၤနၢ်ဖးဒိၣ်ခံဂၤညါ ဘၣ်တၢ်လဲၤပျၢ်လီၤက့ၤဝဲဒၣ်လၢ မတၤတဂၤအလီၢ်လဲၣ် ကိးဝဲဒၣ်မုၢ်ကီၢ် ဝံသးစူၤ ယတိၢ်မံၤတန့ၢ်လၢၤဘၣ် ယဖးထီၣ်ဖဲမုၢ်ကီၢ်လီၤ. ဘၣ်တၢ်လဲၤပျၢ်လီၤက့ၤဝဲဒၣ် ဖၠိတၢၣ် လၢဖၠိတၢၣ်အလီၢ် အဃိသတးဒီး ဘၣ်တၢ်တယာ်ဘၣ်တၢ်တိာ်ပာ်ဝဲဒၣ်လၢ ပှၤခံဂၤအံၤန့ၣ် အိၣ်ဒီးမူဒါဖးဒိၣ်လၢကဘၣ်လဲၤရဲၣ်လီၤကျဲၤလီၤက့ၤဝဲဒၣ် ကဘၣ်လဲၤ plan လီၤက့ၤဝဲဒၣ် တၢ်ဒုးတၢ်ယၤလၢကစးထီၣ်သးဖဲအဆိအချ့ အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ ကွဲးဝဲဒၣ်ဒီးကွဲးဝဲကတၢၢ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပကဘၣ်ပာ်သူၣ်ပာ်သးကစီဒီ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ မ့ၢ်အသုဝဲသ့ၣ်တဖၣ်န့ၣ် ကမၤဖးဒိၣ်တၢ် ဆံးယံာ်လဲၣ်ဆံးမီၢ်လဲၣ် ဘၣ်ဆၣ်န့ၣ်ဒီး ပှၤကွၢ်ဝဲဒၣ်လၢတၢ်အိၣ်သးသ့ၣ်တဖၣ်န့ၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်သ့ၣ်တဖၣ်န့ၣ် ဆိကမိၣ်သးလၢတယံာ်တမီၢ်ဘၣ်, တၢ်ဝဲဒၣ်တယံာ်လၢၤဘၣ်, ကစးထီၣ်ဝဲဒၣ်တၢ်ဒုးလၢတၢ်ကိးပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် Manager Online အတၢ်ကစီၣ်, ဒီးယဟဲဒုးသ့ၣ်ညါကဒါက့ၤတမူတကိးသ့ၣ်တဖၣ်လၢကညီကျိာ်တဘျီကဒီးန့ၣ်လီၤ. ပာ်ဖျါဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.